တဲဘၣ်, ချၢၣ်ဆံၣ်ဧါ ချၢၣ်ဆၢဧါ, ချၢၣ်ဟဲဧါ, ချၢၣ်မတၤလဲၣ်တဲဘၣ်, ချၢၣ်တၢ်လၢချၢၣ်န့ၣ် အိၣ်မျိုးမျိုးဒီး, နီၢ်ချၢၣ်ဖီအိၣ်, ဖုချၢၣ်အိၣ် အိၣ်အမျိုးတၢ်လၢချၢၣ်န့ၣ် ဖီချၢၣ်ခံအအိၣ်, နီၢ်ချၢၣ်ဖီအအိၣ်, ချၢၣ်ဝဲဘၣ်ချၢၣ်, တဘျီယၤဒ် ဖုဖုရၣ်ပကျိာ်မၤလံသ့ၣ်လၢ, ဖုဖုရၣ်ပကျိာ်အတၢ်မူလၢယၤ ဖုဖုရၣ်ပကျိာ်အရၣ်ပကျိာ်, ဖုဖုရၣ်ပကျိာ်အကျိာ်, လၢန့ၣ် လၢန့ၣ်တပၤဒီးကွၢ်ကွၢ်ကွၢ်န့ၣ်, ဖုဖုရၣ်ပကျိာ်ပှ့ၤအါဒီးတဘ့ၣ်ဒီးလၢန့ၣ်, လၢနတမ့ၢ်လၢဒီလၣ် တမ့ၢ်စ့ပယီၤနလၢစ့ယိၤအကလီၤ 30, ပှ့ၤအါဒီးဘ့ၣ်အလံ ဖုဖုရၣ်ပကျိာ်မၤလံ, ကလၢပှၤနတဲ, ဝဲအိၣ်တၢ်ထူမိၢ်စူၤဧါဒီး နတဲအဝံၤဒီး စးပ့ၤနီၢ်နၤပှၤ, နတဲဒီးဝဲပာ်ဘျီဒီး, အိၣ်တၢ်ထူမိၢ်စူၤ, နတဲဝဲပာ်အိၣ်တၢ်ထူမိၢ်စူၤ နတဲပာ်ဝံၤတဘျီဒီး ပာ်စးပ့ၤနီၢ်ဒီး, နတဲအီၤဘျီဒီး အိၣ်တၢ်ထူမိၢ်စူၤဒီး, ပှၤဒီဖိပှၢ်ခံဂၤ, တၢ်ဒီဖိပှၢ်ခံဂၤဝဲလဲၣ် အဝဲ, တၢ်ဖုပှၢ်တဂၤ, ခီမ့ၢ်လၢ, န့ၢ်အမါအဖိတၢ်အိၣ်ဖျဲၣ်လီၤန့ၣ် အမါန့ၣ်သံ, အိၣ်ဖျဲၣ်လီၤဖြီအမါန့ၣ်သံ, အမါသံဒီး ဒီးဝဲအိၣ်ကွၢ်ဝဲအဖိန့ၣ်, ကွၢ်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  ကွၢ်ဒီး အဝဲတၢ်လိၣ်တၢ်လဲၤမ့ၢ်အိၣ်ဒီး အဝဲကဟးဝဲယဲလၢဒူပူၤတဝီနီၤ, ကွၢ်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 ဝဲအဖိ, တုၤလၢအဖိဖိသၣ်ခွါလီၤဒီး အဖိတဲန့ၣ် ပၢ်ပၢ် ဘျီညါဖိသၣ်ခွါလံနၤ, ဖိသၣ်ခွါလံဒီး, ဒီးနဖိသၣ်ခွါနကမၤယဲလီၤ ဒီးဖိသၣ်ခွါတဘၣ်ဃုမါလၢတဲန့ၣ်ပၢ် ဒီးနဃုမါနလဲၤဃုဘျီ, နဃုတဝီဘျီ, ဒီးဃုတဝီဖဲအံၤ, ဖဲတဝီခိၣ်တဝီဃၢၤ ဖဲဟံၣ်ခိၣ်ဃၢၤအံၤ, တၢ်ပၢ်နဘၣ်ဃုလၢၤဘၣ်, တဲန့ၣ်အဖိခွါ, ဒီးတဃုတကလီၤ, နလိၣ်ဃုဘၣ် တၢ်ပၢ်ပာ်ချုးလၢာ်လံ, ပာ်ယါလၢာ်လံ, ပာ်ယါလၢာ်ဒီး, မၤယဲလီၤ, ပာ်ယါလၢာ် တနာ်ဘၣ်, ယတနာ်ဘၣ်, နအိၣ်ဟံၣ်သ့သ့နံၤတထံၣ်လဲၤနက့ၤ ယါလၢာ်လံ, နတနာ်ဘၣ်, နမ့ၢ်တနာ်နလဲၤကွၢ်, နလဲၤစၢ်ဝဲ, အဝဲလဲၤ, အဝဲကလဲၤဃုသ့ၣ်ညါအပၢ်တဲန့ၣ် အမ့ၢ်ဧါတမ့ၢ်ဧါလၢန့ၣ်, အဝဲလဲၤဝဲန့ၣ်, အဝဲလဲၤဒီး အဝဲလဲၤ, တချုးလၢပၢ်လဲၤန့ၣ် ပၢ်တဲန့ၣ်အီၤ, နလဲၤဝံၤ, နမ့ၢ်တနာ်ဘၣ် နလဲၤဝံၤန့ၣ် နဖီၣ်စၢ်ဘၣ်, နဖီၣ်ဝဲနတူၢ်ဝဲလၢန့ၣ်, နမၤဝံၤနဖီၣ်စၢ်ဘၣ်, နမၤဝံၤနဖီၣ်စၢ်ဝဲန့ၣ် ဟဲက့ၤ ဒုးနၢယၤ ယသ့ၣ်ညါလီၤ. အဝဲလဲၤဝဲန့ၣ်, အဝဲလဲၤ အဝဲစံယိဝဲန့ၢ်တဂၤ, ပှၤကျဲၤကဒံကျဲၤန့ၢ်တဂၤလီၤဒီး ဟဲက့ၤ အံၤပၢ် ချုးတဂၤလံနၤ, ဖဲလဲၣ်, ဖီၣ်လီၤဒုးနၢအပၢ်, အပၢ်အါ, မုၢ်ပှၢ်ကံလၢပျီဝါန့ၣ် အဖိမုၣ်ဧၢ အပၢ်မၤအပၢ်ချုးဝံၤလံဒီး, မ့ၢ်ဒီး, မုၢ်ဝါထီၣ်လဲၤတဂၤလီၤ, ပှၤဒ်စံယိကဒံစံယိကဒါ, န့ၣ်ဒီးတဂၤဒီး, ဟဲက့ၤ ဖီၣ်ဝဲတသ့ ဟဲက့ၤဒုးနၢပၢ်, အံၤပၢ် တချုးတဂၤလံ ဖဲလဲၣ်, ဒုးနၢပၢ်, အပၢ်နၢအါအါ, မုၢ်ပှၢ်ကံသီခါဖၠါလီၢ်ခံ အဖိမုၣ်ဧၢ, မ့ၢ်ဒီး, အပှၤ, အပၢ်နၢဟီကၠိ အပၢ်သ့ၣ်ညါလီၤ, ကဘၣ်မ့ၢ်တပူၤဝဲန့ၣ်, ဝဲဃုဃုဃုဒီးတၢ်, ယံာ်ထီၣ်ယံာ်ထီၣ်ဒီး, အနံၤအါထီၣ်အလါအါထီၣ်လီၤဒီး တယာ်ဘၣ်လၢတၢ်လၢာ်လံဒီး, ပၢ်သ့ၣ်ညါလၢာ်လံဒီး, အဝဲဟဲက့ၤဃုတဘၣ်လၢ, ဃုတဘၣ်နီတဂၤလၢ ဟဲက့ၤဟဲက့ၤလၢကျဲ, ဟဲက့ၤအဝဲထံၣ်လၢထွံၣ်မိၢ်သူတဒု, ပှၤလဲၤတူၢ်ဝဲအလံာ်ပူၤကွံာ်, လဲၤတူၢ်ဝဲကွံာ်လီၤဟဲက့ၤ, ဟဲက့ၤတုၤလီၤ ပၢ်ပၢ်ချုးလီၤန့ၣ် တဲန့ၣ်ပၢ်, ဖဲလဲၣ်, ပၢ်ဒုးနၢ, အပၢ်, အဝဲဒုးနၢပၢ်, ဒုးနၢပၢ်, ဒုးနၢပၢ်လီၤဒီး ဖဲလဲၣ် ဒုးနၢန့ၣ်, အဝဲဒုးနၢပၢ်, အပၢ်ကးခိၣ်တဲ ယၢ်ပၢ် ယၢ်ပၢ်, ပှၤမၤတၢ်ထံၣ်ဒီးနၤ, အဝဲဒုးနၢပၢ်, အါအါ, တၢ်န့ၣ် အိၣ်ကတၢ်ထွံၣ်မိၢ်သူဝဲ တၢ်န့ၣ်အိၣ်ကတၢ်ထွံၣ်မိၢ်သူဒီး တၢ်လၢာ်ဝဲအိၣ်ကတၢ်ထွံၣ်မိၢ်သူသ့ၣ်ညါလီၤဒီး, အဖိခွါထံၣ်ထွံၣ်မိၢ်သူတဒုလီၤဒီး, သ့ၣ်ညါ, ထွံၣ်မိၢ်သူ, အဖိခွါတိၢ်ဝဲတဒုဒီးပၢ် တုၤလၢသ့ၣ်ညါလၢာ် အိၣ်ကတၢ်ထွံၣ်မိၢ်သူအလံာ်ဘျီဒီး အပှၤန့ၣ်ဒီး, တဝီဝဲန့ၣ်ဒီး ပှၤန့ၣ်ဒီး လၢာ်ပှၤတတၢၢ်လီၤ, လၢာ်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 , အဝဲ, ပတဲအဝဲယမၢယဖိ, အဝဲဖုဖုရၣ်ပကျိာ်အဖိခွါ မၢတဲယသု အဝဲအိၣ်ကတၢ်ထွံၣ်မိၢ်သူမး, မၢတဲယသုအိၣ်ကတၢ်ထွံၣ်မိၢ်သူအတၢ်, အဝဲပဟဲလၢရၣ်ပကျိာ်ဝဲန့ၣ်ဧါ, ဒီးမိၢ်ပၢ်ခံဂၤလၢကွၢ်ရီပၢၢ်, အဃိန့ၣ် ပဟဲလၢရီပၢၢ်ကျိာ်ဒီး အဝဲန့ၣ်တဲလီၤနံၤတၢ်သ့, အဃိန့ၣ် ယမၢအတဲလီၤနံၤတၢ်, အနီၢ်နီၢ်နတဲလီၤနံၤတၢ်ကအံၤ, ကဘၣ်ပျၢ်ပာ်ပျၢ်ပူၤခွဲးပူၤခွဲးမး, နတဲ, ရီဘၢၣ်ကျိာ်ပူၤနီၢ်ရီဘၢၣ်ထံနီၢ်ဝံၤဧါ, ပာ်ဖှိၣ်, ပာ်လီၤမ့ၢ်ထံ, လီၤမ့ၢ်ထံ, မၤပျၢ်, လီၤမ့ၢ်ထံ မး, တဲဒၣ်တၢ်ခိၣ်ဖှံကဲ, ဒီးအိၣ်ခိးလၢဝဲဟ့ၣ်ဒီး ပှၤနုာ်ကွၢ်ပတၢ်မ့ၢ်အါဒီး ပကဃ့တၢ်မၤစၢၤ, တၢ်သူၣ်ကညီၤသးကညီၤ, ယၤဂၤ, တဂၤတခွဲးဘၣ်, ရီဘၢၣ်အံၤ နဝံဒီး 2 ကံလိန့ၣ်တကုာ်လံ, ဝဲထီခီ, အဝဲ, အိၣ်မ့ၢ်ချ့မ့ၢ်ဒါဒီး ပျးသုလၢအသီတဆၢဒီး အခါအံၤဒီး ခုဒၣ်, ပူၤရီပၢၢ်ကျိာ်ဒီးအဖိခွါ, ကစးထီၣ်တၢ်ဂ့ၢ်တၢ်ကျိၤနီၤ, တၢ်ဘျုးယွၤဆိၣ်ဂ့ၤ, သီခါကမၤစၢၤသုယဲၢ်.